ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, တဟါညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ People Spring အတၢ်ကစီၣ်, ဒီးကဲဝဲဒၣ်ပယီၤအတၢ်ကစီၣ်, အဝဲကွဲးလီၤတၢ်ကစီၣ်ခိၣ်တီကကးအံၤ တဲဝဲဒၣ်လၢ BGF အခိၣ်စီၤဆံၣ်သူး ဟဲက့ၤအိၣ်ဖျါထီၣ်ကဒါက့ၤလၢပှၤကျါ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, မ့ၢ်တဲဝဲဒၣ်လၢဟဲက့ၤအိၣ်ဖျါထီၣ်ကဒါက့ၤလၢပှၤကျါဒီး အခီပညီဖဲအပူၤကွံာ် သုးခိၣ်ဆံၣ်သူးကလီၤမၢ်သု, ယဆိကမိၣ်တၢ်ဂ့ၢ်တၢ်ကျိၤအိၣ်တခါခါ, ဒ်န့ၣ်ဃီပတဲတသ့ဘၣ်, အဝဲမ့ၢ်တၢ်ခိၣ်တၢ်နၢ် ပတီၢ်ဖးထီကကးန့ၣ်န့ၣ်ဒုး ကွၢ်ဖဲကလဲၤကက့ၤလီၤ, ပတယာ်တဘၣ်ဘၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါ December 4 သီ, 2025 ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ခီဖျိလၢပှၤလံၣ်အီၣ်လီအီၣ်တၢ်ကၠါဖၠးတဖၣ်အဃိ, စွ့ကိၢ်ကိးဝ့ၢ်သီအံၤ အမံၤဟူထီၣ်သါလီၤဝဲလၢအအၢအသီ, ဒီးဝ့ၢ်သီအံၤ ဘၣ်တၢ်ပၢအီၤလၢသုးခိးကီၢ်ဆၢ BGF လၢအအိၣ်လၢသုးခိၣ်ဆံၣ်သူး အတၢ်တီခိၣ်ရိၣ်မဲအဖီလာ်အံၤအဃိ, သုးခိၣ်ဆံၣ်သူးတဂၤအံၤ လီၤမၢ်ကွံာ်ဝဲလၢပှၤကညီအတၢ်ထံၣ်အပူၤ ကအိၣ်လၢတလါညါ, ဒီးဖဲလါ December 3 သီဂီၤခီန့ၣ် တၢ်ထံၣ်ဘၣ်က့ၤအီၤ လၢအဝဲဟဲက့ၤအိၣ်ဖျါထီၣ်က့ၤ လၢပှၤကညီအကျါန့ၣ်လီၤ. တၢ်တခါန့ၣ် လဲၤပာ်သူၣ်ပာ်သးဝဲဒၣ်ဖးသ့ဒၣ်, တဲဝဲဒၣ်လၢအတၢ်လီၤမၢ်န့ၣ် ကအိၣ်တလါညါ တဲဝဲဒၣ်ကကးန့ၣ်, ဖဲမဟါတနံၤန့ၣ်ဒီး တဲဝဲသုးခိၣ်ဆံၣ်သူးပၢထီၣ်လံ တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး ကွဲးဝဲဒၣ် ကကးအံၤ အဆူမဲာ်ညါ တဲဝဲဒၣ်လၢစွ့ကိၢ်ကိးဝ့ၢ်သီအံၤ တချုးဒံးလၢပယီၤသုးဒီး BGF သုးပာ်ဖှိၣ်တဖၣ်နုာ်လီၤယီၢ်ဝဲ ပှၤလံၣ်အီၣ်တၢ်ကၠါဖၠးတဖၣ်ဒံးဘၣ် ဖဲလါ November 13 သီအနံၤန့ၣ် တၢ်ခိးသဂၢၢ်ဝဲ အဝဲအဖိမုၣ်အတၢ်ဂဲၤကလံၣ်ဒိ ကရၢမိၣ်တၢ်ရဲၣ်တၢ်ကျဲၤ ဖဲစွ့ကိၢ်ကိးဝ့ၢ်သီပူၤ, ဒီးဖဲတၢ်ရဲၣ်တၢ်ကျဲၤဝံၤန့ၣ် အဝဲလီၤမၢ်ကွံာ်လၢပှၤအါဂၤအတၢ်ထံၣ်ဘၣ်အပူၤန့ၣ်လီၤ. ဖဲန့ၣ်ဝံၤအလီၢ်ခံ လါ November 18 သီအနံၤ ပယီၤသုးဒီး BGF သုးတဖၣ်ပာ်ဖှိၣ်ထီၣ်အသး ဒီးနုာ်လီၤယီၢ်ကၠါဖၠး ယီၢ်ဝဲကၠါဖၠးတၢ်မၤလီၢ်တနီၤ လၢအအိၣ်လၢစွ့ကိၢ်ကိးအပူၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် People Spring အတၢ်ကွဲးဃာ်ဝဲဒၣ်ကကးန့ၣ်, ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢဖဲအမဲရကၤ ထံဂုၤကီၢ်ဂၤကိတိာ်ဝဲၤကျိၤလီၢ်ခၢၣ်သး ဘိးဘၣ်ရၤလီၤဝဲလၢ တၢ်ကမၤလ့ၤတုၤလ့ၤတီၤကွံာ် ပှၤလံၣ်အီၣ်လီအီၣ်တၢ်လၢ online အပူၤ ကၠါဖၠးတဖၣ် လၢအအိၣ်လၢကီၢ်မုၢ်ထီၣ်အ့ရှါကလံၤထံးအပူၤအဂီၢ် တၢ်ကဒုးအိၣ်ထီၣ်ဝဲသုးလီၤဆီ လၢတၢ်ဂ့ၢ်အံၤအဂီၢ်ဝံၤအလီၢ်ခံန့ၣ် BGF သုးခိၣ်ဆံၣ်သူး လီၤမၢ်ကွံာ်ဝဲအဃိ ကဲထီၣ်ပှၤတၢ်ဆိကမိၣ်လၢတၢ်ဂ့ၢ်အံၤအဃိလီၤ. ခီဖျိလၢအဝဲဒၣ် ပကတဲတ့ၢ်မးလၢမ့ၢ်ပှၤခိၣ်ဖးဒိၣ်တဂၤ အတၢ်လီၤမၢ်ကွံာ်န့ၣ်ဒီး ပှၤတဘီၣ်တယာ်ဝဲဒၣ် ယိၤတဲဝဲ คาดเดา คาดคะเน တယာ်ဝဲဒၣ် အတၢ်မ့ၢ်လဲၤက့ၤဖဲလဲၣ် လဲၤလီၤမၢ်က့ၤဖဲလဲၣ် ကကန့ၣ်ဧါသၢ ခီဖျိလၢအဝဲမ့ၢ်ပှၤလၢ အမံၤဒိၣ်သၣ်ဒိၣ်တဂၤဒီး ပှၤတထံၣ်အီၤလၢ အတၢ်ဟူးတၢ်ဂဲၤပူၤဘၣ် အဃိန့ၣ်ဒီးပှၤ ပာ်သူၣ်ပာ်သး တုၤမ့ၢ်လၢလီၤမၢ်လီၤမၢ် ကအိၣ်တလါဃၣ်ဃၣ်ပၢၢ်ထီၣ်ကဒါဘျီ အီ ပၢၢ်ထီၣ်လံမုၢ် ယဆိကမိၣ်သးကကဲထီၣ်တၢ်ကစီၣ်ခီဖျိလၢတၢ်ဂ့ၢ်ဒ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် BGF ပှၤကတိၤတၢ်ပၢတခီ အဝဲစံးဝဲလၢပခိၣ်ပနၢ် ပခိၣ်နၢ်အံၤ တမၤကမၣ်တၢ်ကမူၤကမၣ်နီတမံၤဘၣ်အဃိ အဝဲတဃ့ဖျိး တဃ့အိၣ်ခူသူၣ်ဘၣ်န့ၣ် အဝဲစံးဆၢဝဲ ယိၤ ပှၤမၤတၢ်ကစီၣ်ဒ်န့ၣ်လီၤ. မဟါတနံၤ လါ December 3 သီန့ၣ် လၢကညီကီၢ်စဲၣ် လူၤပျဲၢ်ကီၢ်ဆၣ် ကိးဘံၣ်သဝီတၢ်ဖျီၣ်ထီၣ်ဝဲဃိာ်အခိၣ်ဖျီၣ် အမူးတၢ်ရဲၣ်တၢ်ကျဲၤန့ၣ် တၢ်ထံၣ်ဘၣ်လၢ BGF အခိၣ် စီၤဆံၣ်သူး ဒီး BGF သုးပှၤပၢၤလီၢ်ဆ့ၣ်နီၤခံ အဝံသးစူၤ ပှၤပၢၤလီၢ်ဆ့ၣ်နီၤခံဂၤတဂၤ စီၤဖါနွံ သုးဂ့ၢ်ဝီခိၣ်ကျၢၢ်စီၤထိအီၤ လၢအမ့ၢ်ပှၤသ့ၣ်တဖၣ် လၢအအိၣ်ဒီးသုးလီၢ်လၤ ပ ပတီၢ်ထီတဖၣ် ဟဲထီၣ်ပၣ်ဃုာ်ပၣ်ဂီၢ်ဝဲန့ၣ်လီၤ. န့ၣ်လီၢ်ကဝီၤဖိတဂၤပာ်ဖျါထီၣ်ဝဲန့ၣ်လီၤ. ဖဲမဟါတနံၤ သုးခိၣ်ဆံၣ်သူးလဲၤပၢၢ်ထီၣ်ဝဲဒၣ်လၢ တၢ်ဖျီၣ်ထီၣ်ဝဲဒၣ်ဃိၣ်အခိၣ်တလုာ် အဃိသတးဒီးန့ၣ်ဒီး ဘၣ်တၢ်ထံၣ်န့ၢ်ဝဲဒၣ် ဘၣ်တၢ်ထံၣ်အီၤဖဲန့ၣ် ဝံၤဘျီန့ၣ်ဒီး ပၣ်ဃုာ်ဒီး BGF အသုးခိၣ်သုးနၢ်တဘျုးဂၤတဲဝဲဒၣ်ကကန့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်ကတီၢ်ခဲအံၤ စီၤဆံၣ်သူးအတၢ်လီၢ်လၢအပၢဘၣ်ဝဲဒ်အမ့ၢ် စွ့ၤကိၢ်ကိးဝ့ၢ်သီအံၤ ဖဲပယီၤသုးကီၣ်ကးတဖၣ်ဟဲယီၢ်ဝဲဝံၤအလီၢ်ခံ တၢ်စးထီၣ်ဃိလီၤပှီၢ်ကွံာ်ဝဲကၠါဖၠး တၢ်မၤလီၢ်တၢ်သူၣ်ထီၣ် လၢအကစီၤထီၣ်ထီဝဲ 13 ကထၢ တဖျၢၣ်အဂ့ၢ်သ့ၣ်ညါဘၣ်န့ၣ်လီၤ. တၢ်တခါအံၤန့ၣ်ဒုး ယတဲဂုာ်တမူတကိးသ့ၣ်တဖၣ်လၢယိၤအတၢ်ကစီၣ်ပာ်ဖျါဝဲဒၣ် ဖဲမဟါတနံၤဒီဒူၣ်ဒီထၢညါက့ၤ ဘၣ်ဃးဒီး အဝဲဒၣ်တၢ်မၤဟးဂီၤတၢၢ်တဖျၢၣ်န့ၣ် လီၤဂာ်ဘၣ်ယၤတနံၤညါသနာ်က့ ဃဲၣ်ဃီၣ်ထီၣ်သးအိၣ်ဒီးတၢ်ရဲၣ်တၢ်ကျဲၤလၢကမၤဝဲဒၣ်ဒ်လီၤဂာ်ဘၣ်ယၤနီၤ. ဝံၤလီၤန့ၣ် ကွဲးက့ၤဝဲဒၣ်လၢကတၢၢ်တဲဝဲဒၣ် စွ့ၤကိၢ်ကိးဟီၣ်ကဝီၤပူၤ ကၠါဖၠးတၢ်မၤအဂီၢ်တၢ်သူၣ်ထီၣ် 161 တဖျၢၣ် ဘၣ်တၢ်ဟံးန့ၢ်ဒီးကးတံာ်ကွံာ်အီၤဝံၤ အလီၢ်ခံ ပယီၤသုးကီၣ်ကး တၢ်ကစီၣ်ပာ်ဖျါဝဲလၢ လဲၤထံၣ်န့ၢ်ဝဲပှၤထံဂၤကီၢ်ဂၤ လၢအတဖိးသဲစးအဂၤ 2000 ဒီးဖီၣ်န့ၢ်အီၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမ့ၢ်လီၤတၢ်တခါန့ၣ်ဒုး ပှၤတၢ်သူၣ်ထီၣ်တစှၤကီးဘၣ်, ပထံၣ်ပအိၣ်လၢယိၤကီၢ်ပှၤပကွၢ်ကၠိကီးမး, အဃိသတးဒီးန့ၣ်ဒီး ယဆိကမိၣ်သးကမ့ၢ်ပှၤလၢအလဲၤမၤမုၢ်ကျိၤဝဲၤကွာ် လၢအတဖိးသဲစးဘၣ်သ့ၣ်တဖၣ်ကသူၣ်ထီၣ်ဃာ်ဝဲဒၣ်လီၤ. ဘၣ်ဆၣ်ခဲခါအံၤန့ၣ်ဒုး ယဆိကမိၣ်သး တၢ်ကမၤဟးဂီၤဝဲဒၣ်လီၤ. မ့ၢ်ကမၤဟးဂီၤဝဲဒၣ် လၢလၢဆ့ဆ့ ဒ်သိးဒီး KK Park ဂၤဒုး ပတဲတသ့ဘၣ်, ဒီးကွၢ်ကွၢ်ဘၣ်ဘျီလီၢ်ကီက့ၤနၤ, တၢ်သူၣ်ထီၣ်သ့ၣ်တဖၣ်န့ၣ် ဖးထီဖးယွဲၢ်ဃီ, ပမ့ၢ်ပာ်ဃာ် ပမ့ၢ်သူလၢကဲဘျုးကဲဖှိၣ် နီၤလီၤန့ၢ်ပှၤဖှီၣ်ပှၤနး တဂၤတကဆူး တဂၤတကဆူး အ့ ကြီပှၤညီဒီဒူၣ်ညါပှၤတဂၤဧၢ, တဲတဘၣ်ယဘၣ်နီၤ. တၢ်တခါန့ၣ် တၢ်အဝဲ အခီပညီအဟဲဝဲဒၣ်လၢ တၢ်တကဆှီဘၣ်ယန့ၣ်န့ၣ်ဒီး ပှၤကမၤလဲၤတုၤလဲၤတီၤမၤဟးဂီၤဟးဂီၤကွံာ်ဝဲဒၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ People Spring အဝဲပာ်သူၣ်ပာ်သးဝဲဒၣ်လၢ သုးခိၣ်ဆံၣ်သူး အတၢ်လီၤမၢ်နီၤ ကအိၣ်တလါဃၣ်ဃၣ်ဝံၤဘျီ ဟဲပၢၢ်ထီၣ်ကဒါက့ၤ ဝံၤဘျီန့ၣ်ဒီး အဝဲ ကွဲးဒုးသ့ၣ်ညါ ပှၤလၢအဖးတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.